တၢ်တပျၢ် တၢ်တပျၢ်, ဖးန့ၣ်, အီၣ်ဘၣ်လံ အီၣ်ဘၣ်လံ, ဆံးနာ်က့သ့ၣ်ဒုးတစိၤ, ဖးန့ၣ်. Hello hello အိၣ်မုာ်ဆိးပၢၤသမူသကိး, ပှၤနံၤဟါနၤလၢကိးဂၤဒဲးနီၤ သမူသကိးသ့ၣ်နီၤ, ပှၤ, အဝဲတၢ်အိၣ်မူဖျၢၣ်ဒုးလၢယလဲၤ, လၢပျၢၤထၣ်ဝဲယလဲၤကဲတခွဲလၢယီၤပာ်ခံဂၤန့ၣ်မ့ၢ်နီၤ, အကဲပလဲၤထုးထီၣ်ဝဲတခွဲမးတနံၤညါ, အဝဲညၣ်ဒုးကန့ၢ်ပှဲၤဘိလဲၣ် နခိးကွၢ်ယၤနီၤ သမူသကိးနီၤ, ကွၢ်ယၤလၢပယလဲၤလၢဂီၤဂီၤသီသီ 5 နၣ်ရံၣ်ဘျဲၣ်နီၤ, နကွၢ်ယၤထံဒုး အဝဲဘၣ်မနုၤဃိလဲၣ် တၢ်စူၤလီၤသီယၤဒုး, ထံဒုမးနီၤ, ပှၤအဝဲသ့ၣ်နီၣ်ဘၣ်ဝဲလၢသဝီခါနီၤ ဟးလၢထံကျိကပၤယၤ နကွၢ်ယၤ, ဟးကမၢဘျီတခီၣ်နီၤ သမူသကိးသ့ၣ်နီၤ, အဝဲနဟးနီၤ, ဘျီပလဲၤကွၢ်ဝဲဒၣ်အဝဲတခွဲဆၣ်မးနီၤ တခွဲန့ၣ်, ပလဲၤကဲ ပလဲၤမၤပာ်လၢမုၢ်နၤခီန့ၣ် ကဘၣ် ဘ့ၣ် 10 မးနီၤ, နကွၢ်ယၤအဝဲယထံၣ်ယၤလၢမဲာ်ခါ ပှၤအံၤနီၣ်ဝဲလၢမ့မ့ၢ်အိၣ်လၢအိၣ်ပျၢ်ဒုးနီၤ အဝဲနထံၣ်တၢ်နီတမံၤလီၤ အဝဲနမ့မ့ၢ်အိၣ်ပျၢ်မဲာ်မ့ၢ်အိၣ်ယၤဒုး, နၤဝၤယၤဝၤလၢကၠီၣ်နီၤ ကွၢ်ကွၢ်လၢမဲာ်ကမူၣ်ခူၣ်နီၤ အဝဲ, ယမ့ၢ်ထံၣ်ကြၢးဝဲဟဲသူအါဘၣ်အံၤကွၢ်မဲာ်ဒုး အဝဲအံၤ အဝဲနကွၢ်ယၤ, ကွၢ်ကွၢ်လီၤ မဲာ်သၣ်ဒ်မဲာ်သၣ်ကဖုလၢာ်ဒီး, တၢ်ခံသၢဒ်လဲၣ်န့ၣ် အကဲ, ပှၤအိၣ်လၢန့ၣ်ပၤဒ် ဆၢထၢၣ်ဂီၤတံၢ်လီၤနီၤ သမူသကိးသ့ၣ်, ပၢၢ်ထီၣ်လၢ မုၢ်ဝါထီၣ် 4 နၣ်ရံၣ်ဘျဲၣ်န့ၣ် ပၢၢ်ထီၣ်ဒံးဒီး အဝဲ တၢ်ဖံးတၢ်မၤအိၣ် နမၤ နလဲၤယၤက့ၤ အဝဲလိၣ်ထဲးသီၣ်ထီၣ်ကဒံကဒါ ခဲခဲဒုးနကွၢ်ယၤ အဝဲပန့ၢ်ညၣ်တဘ့ၣ်မးနီၤ, ညၣ်တဘ့ၣ်ဒီး အဝဲ မ့မ့ၢ်လၢပအိၣ်န့ၣ် ပကိးဝဲဒၣ် ညၣ်ခွံမးနီၤ, လၢနသုအိၣ်ဒီးနသုကိးယၤလဲၣ်ဒုးသ့ၣ်ညါဘၣ်နီၤ သမူသကိးသ့ၣ်နီၤ, အကဲဝဲဒၣ်နကွၢ်ညၣ်ခွံဖိ ယၤမးယတထံၣ် ယထံၣ်ဘၣ်ကျီယဘၣ်, အဝဲလၢယတီၢ်ဘၣ်တၢ်မူ အိၣ်တဘ့ၣ်ခံဘ့ၣ်န့ၣ် ဝဲဟဲ comment လီၤ နညၣ်ခဲလီၤလၢ AI ညၣ်ဝဲဒီး ဘၣ်ဃး AI ညၣ်ဝဲလၢနကွၢ်ညၣ်ခဲဒီး တၢ်အကဲလီၤဂာ်ကတိၤညၣ်အံၤနီၤ, တဆိကမိၣ်ယဘၣ်တၢ်ပအိၣ်လၢဒဲဝဲပူၤ တၢ်ပအီၣ်ဘၣ်ညၣ်လၢတူၢ်ပူၤလဲၣ်လဲၣ်ဒီး လၢတူၢ်ယဲၢ်ပူၤဒ်ဧါ, ပှၤဘုၣ်န့ၢ်လဲၣ်လဲၣ်မး, အအံၤညၣ်ရဲၣ်လၢသဘာဝလီၤမး ပကတဲလၢ nature မးနီၤ, အဃိန့ၣ် ဝဲန့ၣ်တဘ့ၣ်လံနီၤ, မ့ၢ်ဘၣ်တဲလၢတၢ်ဆိၣ်ဂ့ၤလီၤမးနီၤ, သမူသကိးသ့ၣ်နခိးကွၢ်ယၤဒီးနီၤ အဘ့ၣ် အဝဲပလဲၤစဲးပာ်န့ၣ် အဘ့ၣ် 10 မး ခိးကွၢ်ယၤ အဝဲနာ်က့မ့ၢ်တဲဒ် န့ၢ်ဝဲဒၣ်ခံဘ့ၣ်လီၤမးနီၤ သမူသကိးသ့ၣ်, ပှၤအဝဲ နာ်က့ဒီးဘၣ်ပာ်လၢတၢ်ဆိၣ်ဂ့ၤလီၤမးနီၤ, ပလဲၤနီၤ ပလဲၤလီၤဒီးလဲၤဒိးနဲၣ်ပျးနသုတၢ်လီၢ်တၢ်ကျဲတစဲးတမီၤယၤသ့ၣ်ဒီးနီၤ, အဝဲလၢသးခုဂၤသးခုဂၤနကွၢ်ယၤမး န့ၢ်အါထီၣ်တဘ့ၣ်လီၤလံနီၤ သမူသကိးသ့ၣ်နီၤ ကွၢ်ယၤ, အဝဲ ဒ်သိးပှၤအိၣ်လၢကစၢၢ်ခိၣ်လၢပျၢၤထါလၢနပၤန့ၣ် အကဲဝဲဒၣ် နမ့ၢ်ခုဒုးနအီၣ်ဘၣ်လီၤနီၤ တမ့ၢ်တဲလံဘၣ်နီၤ သမူသကိးသ့ၣ်နီၤ, ပမ့ၢ်ခုဒုးအီၣ်ဘၣ် သပှၢ်တၢၢ်လီၤ တမ့ၢ်တဲလံဘၣ်ပှၤ, ပှၤအံၤလဲၤသီအိၣ်သီသီခါဒီး မၤကဘျၣ်ဒီးဖၢနီၤ, အဝဲမ့ၢ်တခုဘၣ်ဒီးတအီၣ်ဘၣ်, နကွၢ်န့ၢ်အီၤလံတဘ့ၣ်နီၤ သမူသကိး, အဝဲန့ၢ်ဝဲဒၣ် ညၣ်ခွံတဘ့ၣ်နီၤ, ညၣ်မုၣ်တဘ့ၣ်, ညၣ်မုၣ်တဘ့ၣ်န့ၣ် ဆံးစဲးနီၤ သမူသကိး, အဝဲအိၣ်ခိးကွၢ်ယၤဒီးနီၤ, အဝဲသုအိၣ်ခိးကွၢ်တီတီ အဝဲအသုစဲးပာ်တခွဲ အသုမၤပာ် န့ၣ်မၤဝဲကလဲၣ်အီၤဒီး မ့မ့ၢ်မုၢ်နၤခီ မုၢ်ဟါလီၤထံၣ်အီၤဒီး ယတလဲၤပၠီၤခံအီၤမး, ဖဲတဲယၤလၢမုၢ်ဝါထီၣ်မး ပကလဲၤဟံးန့ၢ် ပကလဲၤကွၢ်တခွဲဘျီဒီး ယလဲၤဒိဃုာ်လၢတၢ်မူဖျၢၣ်ခံဖျၢၣ်နီၤ, န့ၢ်ပၠးလၢတၢ်မူဒီး အဝဲသမူသကိးလၢလီၢ်ယံၤလီၢ်ဘူးဒီး အဝဲထံၣ်လီၤဒီး အသုကွၢ်ဝဲကမၢယနီၤ, အအံၤနကွၢ်ခိးကွၢ်ယၤ အဝဲန့ၢ်ဝဲတဘ့ၣ်အီၤလံနီၤ, အဝဲမ့ၢ်န့ၢ်တဘ့ၣ်အီၤမးသး နထုး အဝဲတဲဝဲဒၣ်လၢနမ့ၢ်ထုးပဲာ်န့ၣ် ကဲဝဲ ဒ်သိးအဝဲယူၢ်နၤအံၤမး အဝဲဟိတဲာ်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 ဒ် ယဲအံၤနၢ်ပၢၢ်ဘၣ်မးနီၤ, ခိးကွၢ်ယၤနီၤ သမူသကိးနီၤ. မ့မ့ၢ်ယၤဒ် ယတဲတတီလီၤမး အဝဲ ယတထံၣ်ဘၣ်ကြီ ယတထံၣ်ကြီ ညၣ်ခွံ ညၣ်မုၢ် ညၣ်လူၢ် ယထံၣ်ကြီဘၣ်နီၤ ယအိၣ်လၢဒဲဝးပူၤဒီး အဝဲကဲဝဲ ညၣ်မုၢ်မးတဲဝဲ ညၣ်မုၢ်ဒီး တဲတဲယဆိကမိၣ်သး ယကွၢ်လၢယဆိကမိၣ်သးညၣ်ကိၢ်အီၤ တၢ်အဝဲ ဝဲခလိာ်ဘၣ်ညါ ဖးခလိာ်ညါနီၤ အအံၤနကွၢ်ယၤအဝဲ ညၣ်မုၢ် ညၣ်မုၢ်ဧါ လၢနသုအိၣ်သမူသကိး သုကွၢ်ယၤမ့ၢ်မ့ၢ်ယၤသ့ၣ်ညါဘၣ် အဝဲ ယတဲတဲယဆိကမိၣ်သးလၢယဆိကမိၣ်ညၣ်ကိၢ် ယတဲ ယညံပယဝဲညီ ယတဲညၣ်ကိၢ်အသ့ၣ်န့ၣ်ဒီး အဝဲတဲမ့ၢ်ညၣ်ကိၢ်ဘၣ် ညၣ်မုၢ်မးနီၤ အဃိန့ၣ်သမူသကိးသ့ၣ်နီၤ အဝဲ အိၣ်ကဲဝဲပဟဲ ဒိပၠးတၢ်မူဘၣ်ဃးဒီး ပလဲၤမၤပာ် ပလဲၤစဲးပၠးခွဲဘျီဒီး ပလဲၤန့ၢ်ပၠးလၢညၣ်ခံဘိလီၤနီၤ. OK တၢ်ခဲလၢာ်ဒီး ပထံၣ်လိာ်သးလၢတၢ်မူခဲကိးတဆၢဒီး.